အံၤကမၤသး ကမၤသးတၢ်ဟိအီၣ်မ့ၢ်ဧါ, တၢ်ဟိအီၣ်, မ့ၢ်တလဲအီၣ်, ပနၢ်တကျီအီၣ်ယၤ, ကျီအီၣ်ဒိၣ်နီၤ, ကမၤဖီ, ကမၤဖီဒီး အဘၣ်ကၠီဆၢတံၢ် တၢ်န့ၣ်အကဲတၢ်မၤလူၤသးမနုၤ တၢ်ကိးမူကိးဘၣ်အံၤဒီး, ဖှးဂီၤခိၣ် ဖှးဂီၤခိၣ်, ဖှးဂီၤခိၣ်ကစၢၢ်, တၢ်ဟဲဘၣ်ကိးလၢကၠိမဲာ်ဒ့မး, အအံၤလဲၤလီၤဖီခိၣ်န့ၣ် အိၣ်လီၤတန့ၢ်ပှၤထူလံၤညါခီ, အထူလံၤအီၤဒ်နီၤ, ပှၤကိးဝးတဂၤန့ၣ်မ့ၢ်ဧါ, ကိးဝးနီၤ, ကိးဝးတၢ်လီၢ်မး မ့ၢ်လဲၤလီၤမဲာ်ညါကဲန့ၣ် အဝဲအသဘံၣ်လီခီအိၣ်ဒံး အသ့ၣ်ထူဘၣ်ကိးဒီးမးသူဧါ, အဆူၣ်ဆူၣ်, ဆူၣ်ယါဘ့ၣ်တီၤရၣ်အံၤ ပှၤအီၣ်တစဲးစးဒံး, ပှၤအီၣ်တစဲးစးဒံးအိၣ်နီၤယၤ, ဆူၣ်ဆူၣ်မၤသးသုးက့, ဖှ့ထူဟဲဒိးလီၤစၢ်လၢသီ, ဘၣ်က့ၤထီၣ်ဒံးကစၢၢ် တပာ်, မုၢ်တနံၤန့ၣ် ဘၣ်ကိးဝဲဟီၣ်ပုၢ်ဒ့, လီၤန့ၣ်ဘၣ်ဘၣ်ကိးလၢ တၢ်မနုၤ အကိးဒၣ်မနုၤဒၣ်, တၢ်အကိးဒၣ်မၤဖိလူၤ, ဒီးမၤဖိလူၤ မ့ၢ်ဒဲးမုၢ်လူၤဒီး, တကဝံၤဒံးကိး, မၤမယံၤနၤဘၣ်က့ၤပျီ, တကဝံၤ အတၢ်ဟဲအကိးဝဲ, တကီၢ်ပျုၢ် တကီၢ်ပျုၢ် ပှၤမ့ၢ်အီၣ်န့ၣ် ပှၤဆါလီၤမး, တကီၢ်ပျုၢ် အအံၤသးဘိၣ်ဘျ့, သးဘိၣ်ဘျ့ဘၣ်ဒီး အဝဲခါန့ၣ် ပနၢ်လၢဖိဆံးသးနီၤ, သးဘိၣ်ဘျ့ဖိဆံးသးန့ၣ် ပှၤပုၢ်ပှၤကိးန့ၣ် သးဘိၣ်ဘျ့ထူၣ်န့ၣ်, ထူၣ်ထူၣ်ထူၣ်န့ၣ်, အတဒိးဘၣ်သ့ၣ်ဂ့ၤန့ၣ်, သးဘိၣ်ဘျ့လၢမ့ၢ်ညါတဂၤန့ၣ်, သးဘိၣ်ဘျ့ထူၣ်, ပှၤတခါပှၤကိးလီၤ မ့ၢ်တခါန့ၣ် သးဘိၣ်ဘျ့ယံၤလီၤတခါ, သးဝးမ့ၢ်ဘၣ်, တခါဘိၣ်ဘျ့ယံၤလီၤ, ဘၣ်ကးတံၢ်ဒၣ်ဝဲကျဲဒိၣ်ယဲၢ် ဘၣ်ယဖးတံၢ်ဒီး ယတခွါခံဂၤတၢ်, အဝဲချ့ရၣ်န့ၣ်, သ့ၣ်ညါခိၣ်ဒၣ်အဝဲအအိၣ်ဒံးကလီနီၤ, သ့ၣ်ညါခိၣ်တၢ်, ဟဲဘ့ၣ်အီၣ်မ့ၢ်ကွံာ်လၢအံၤ, မ့ၢ်ကွံာ်လၢ မ့ၢ်ကွံာ်လၢ လဲၤလဲၤန့ၣ်, မ့ၢ်ကွံာ်လဲၤန့ၣ် နပှ့ၤဒိၣ်ကလီ, နဒ်ဒၣ်, တၢ်ခါအံၤအလၢ်လဲၤပှ့ၤဒိၣ်ကလီ ဃ့သံခဲတက့ၢ်, အလၢ်ဘၣ်ညီဆါဘၣ်ညီအီဒီနံၤဒီနံၤလီၤ, ဒီးပှၤအီၣ်ဝဲဘၣ်ညီသးဖီန့ၣ် ညီဃီကဒၣ်အီၣ်ဒၣ်ဘူးယဲကလီ, နမူနမူမး လၢကီၢ်ဖျၢၣ် ကီၢ်ဖျၢၣ်န့ၣ် ကိးဝဲလၢ အံၤက့နၤ, အံၤက့, အံၤက့နၤ, ပှၤတၢ်ပိာ်မုၣ်ဂၤန့ၣ် အမံၤလၢအံၤက့လၢ, အံၤက့လၢဘျီ, ကၠီလၢကီၢ်ဖျၢၣ်ဘျီ ကီၢ်ဖျၢၣ်န့ၣ်ဝဲကိးန့ၣ်အမံၤလၢ, ကိးလၢကီၢ်အံၤက့လၢန့ၣ် လၢက့အံၤက့လၢ အံၤက့လၢ လၢက့ကဲလီၤက့အံၤက့လၢ ဟီန့ၣ်မၤလိအဖးထီညါန့ၣ်, ဝဲထီၣ်ကၠိဂၤ လဲၤထီၣ်လၢ ဖၠးဖးလၢ်, ဘၣ်ကဲလီၤက့အံၤက့လၢ, ကဘၣ်မံၤန့ၣ်, တၢ်န့ၣ်သ့ၣ်ပျဲၢ်ထူမံၤဒၣ်, သ့ၣ်ပျဲၢ်, သ့ၣ်ပျဲၢ်ဒိၣ်န့ၣ်က့ဘၣ်အီယဲဒၣ်, သ့ၣ်ညါအုၣ် သ့ၣ်ညါအုၣ်တခါဃီဘၣ်အီမိၢ်တကွံာ်လၢ်လီၤမ့ၢ်ဧါ, အံၤတခူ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 ယကိးဘၣ်, တခူဒီးပှၢ်မ့ၢ်တခူသးမ့ၢ်မံခါဒီး တၢ်ဟိအ့ၣ်ခါဒ်ဖးဝံၤနီၤ, အဖျါဝဲ နထီၣ်လၢတၢ်ခီကဲဖျါဒိၣ်န့ၣ်, လၢ တၢ်လၢဂ့ၤခိၣ်မး, ဘၣ်ဒ်ဖဲ ဖဲက့ၤလီၤ အဝဲတၢ်န့ၣ်ဖးလၢ်ဝဲဒီးတုၤလၢနအိၣ်လီၤမ့ၢ်ဧါ, ဖဲဝးဝး တၢ်လူၤနခီၣ်ထံးန့ၣ်တုၤလၢနအိၣ် တၢ်ကသွံခဲဒၣ် လၢယိၤကီၢ်ဘၣ်ဒီးမ့ၢ်ဝံလဲၤအါ န့ၣ်က့ နဘၣ်ဒိအံၤလီၤ နတဒိဘၣ်ဒီး ခဲကဆူမဲာ်ညါနကဟဲက့ၤဘၣ်ပှဲၤနံၤပှဲၤနံၤသ့ၣ်ညါဘၣ်, နတဲနကိးကးနကလဲၤကီၢ်ချၢမ့ၢ်ဧါ, နမ့ၢ်လဲၤကီၢ်ချၢ ဘၣ်ဖးယံာ်ဒ်န့ၣ် ပှၤမ့ၢ်ဟဲထၢပှၤညီတဝီညါ လဲၤကၠီဖျ့ ယကလဲၤဖဲးလီၤတဖိလဲလဲ အဝဲ နာ်က့ ဖိဒိၣ်ကၢ်လံၤမ့ၢ်တဖီၣ်ဖိလၢကမၣ် ဒီးဒ်နကိးယၤဘျီဘျီဒီး ပတဲနၤလဲၤဘါယွၤကွၢ်စၢ် လဲၤခဲန့ၣ်လီၤ နဆၢမ့ၢ်စ့ၣ်န့ၣ်နအိၣ်လၢဆဲး ဟဲကထီၣ်ဘၣ်လံတဖျဲး ပာ်ကီၢ်က့ၤ အဝဲလီၤဘျီ နဝဲဒၣ်မး Okay, bro, how you feeling, bro? You tired? What about you, bro? What is that? Papaya? ဝဲမၤယကၠိလၢန့ၣ် gangster လီၤအံၤ တနံၤဆိန့ၣ် ဃဲတဘ့ၣ်န့ၣ် ဝဲဆ့နကူသးစ့ၢ်ခိၣ်န့ၣ် လၢသုဒိၣ်ဘုၣ်သးလီၤ သုက့ၤလၢ